ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ်နီၤ ကတဲဒုးသ့ၣ်ညါသုတၢ်ကစီၣ်ဖိတယုၢ်မ့ၢ်နီၤ. ဒီးလၢကီၢ်ကရံၣ်နီၤ အဝ့ၢ်တကပၤန့ၣ်နီၤ ပသ့ၣ်ညါဝဲဒၣ်လၢနီၤ တတၢ်ကူတၢ်လီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ထီၣ်မၤန့ၢ်က့ၤဝဲဒၣ်လံအဂ့ၢ်န့ၣ် တဲဒုးသ့ၣ်ညါသုဒ်န့ၣ်မ့ၢ်နီၤ. ဒီးအဝဲဒၣ်တနံၤညါဒုန့ၣ်နီၤ ယကတဲဒုးသ့ၣ်ညါသုတၢ်ကစီၣ်ဖိသၢယုၢ်မ့ၢ်နီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ကီၢ်တရံးဝ့ၢ်ဟးထီၣ်တၢ်လီၢ် တၢ်ဒုးဆူဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒီးတၢ်ကစီၣ်ခံတယုၢ်န့ၣ် မ့ၢ်ဝဲဒၣ် ကီၢ်တရံးတၢ်ဒုးအပူၤ ပယီၤသုးကီၣ်ကးသူဝဲသုးကဘီယူၤ jet fighter Y-12 ဒီး drone တဖၣ်န့ၣ်လီၤ. ဒီးအလီၢ်ခံကတၢၢ်တယုၢ်န့ၣ်မ့ၢ်ဝဲဒၣ် ကၢ်ကီၢ်ကီၢ်ဆၣ်အပူၤ ပယီၤသုးကီၣ်ကးသုးတဖၣ် ထီၣ်ဒုးဝဲ PDF ကမျၢၢ်တၢ်ဒီသဒၢသုးကလၢၤန့ၣ်လီၤ. ဒီးပကလဲၤဝဲဒၣ်လၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ကီၢ်တရံးဝ့ၢ်ဟးထီၣ်တၢ်လီၢ်တၢ်ဒုးဆူဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ကီၢ်တရံးဝ့ၢ်ဟးထီၣ်ဒီး တၢ်ကလဲၤဆူရၤမတံဝ့ၢ်တကပၤ အ့စဲးကျဲမုၢ်ကပၤ တဒါကူသဝီ တၢ်ဒုးဆူဝဲဒီး ပယီၤသုးကီၣ်ကးတကပၤ ခးတၢ်လၢကျိဖးဒိၣ်ဒီး ဟဲခးတၢ်လၢကဘီယူၤအိၣ်ဝဲဒၣ်အဂ့ၢ် တၢ်ပၢၢ်ဆၢသုးပာ်ဖှိၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. တဒါကူသဝီ ဆွံကဲၣ်မ့သီခါဖၠၣ်အံၤ အပူၤကွံာ်စးထီၣ်ဖဲ 2024 နံၣ် လါအ့ဖြ့ၣ်အတီၢ်ပူၤ ပယီၤသုးကီၣ်ကးတဖၣ် မၤဝဲအီစၢ်သုးကျိၤတၢ်လီၢ်ခံ တၢ်ပၢဆှၢသုးကလၢၤဒီး ဆီၣ်လီၤသးဖဲန့ၣ်န့ၣ်လီၤ. လၢတၢ်န့ၣ်အဃိ ခဲနၣ်လံဒီးတၢ်ပၢၢ်ဆၢသုးတဖၣ် ကဝီၤဃာ်ဝဲတတၢ်ကူသဝီဒီး ပယီၤသုးကီၣ်ကးတကပၤ ခီၣ်ဆီဒုးစၢၤတၢ်လၢကျိဖးဒိၣ်ဒီးကဘီယူၤတဖၣ်န့ၣ်လီၤ. ကတီၢ်ခဲအံၤ ပယီၤသုးကီၣ်ကးအီစၢ်သုးကျိၤ ဘၣ်တၢ်ခူးတဲာ်ဒုးအီၤအဃိ သုးဖိလၢကမၤစၢၤတၢ် တၢ်အီၣ်တၢ်အီဒီးကျိချံမျိာ်သၣ်တဖၣ် လၢကွံာ်ဝဲဘၣ်ဆၣ် တၢ်ပာ်လီၤဒံးဝဲစုကဝဲၤဘၣ်အဃိ ခဲနၣ်လံဒီးတၢ်ပၢၢ်ဆၢသုးတဖၣ် ကဝီၤဃာ်ဝဲအဂ့ၢ် သုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တကးဒံးဘၣ် ကြုၢ်တုကီးတရံးကျဲ ကီးတရံးတီနီၢ်ကစၢၢ် အီၣ်ဘူးတဲကျဲတၢ်လီၢ်တဖၣ် ပယီၤသုးကီၣ်ကးသုးရ့ၣ်တဖၣ်ဒ်သိးအသုးကျိၤ ဟးထီၣ်ဝဲသုတန့ၢ်အဂီၢ် ခဲနၣ်လံဒီးတၢ်ပၢၢ်ဆၢသုးတဖၣ် ကဝီၤဃာ်ဝဲအဃိ ပယီၤသုးကီၣ်ကးတကပၤခးလီၤဝဲကျိဖးဒိၣ်တဖၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ဒီးပကလဲၤဒၣ်လၢတၢ်ကစီၣ်ခံတယုၢ်န့ၣ်မ့ၢ်ဝဲဒၣ် ကီးတရံးတၢ်ဒုးအပူၤ ပယီၤသုးကီၣ်ကးတကပၤသူဝဲဒၣ် ကဘီယူၤဒုးသုး jet fighter Y-12 ဒီး drone တဖၣ်န့ၣ်လီၤ. ကတီၢ်ခဲအံၤကီးတရံးတၢ်ဒုးအပူၤ ပယီၤသုးကီၣ်ကးတကပၤသူဝဲ သုးကဘီယူၤ jet fighter Y-12 ဒီး ဟးတ့ၢ်လီၤဝဲဒၣ်မ့ၣ်ပိၢ်ချုးလီၤအသိး သူစ့ၢ်ကီးဝဲ drone တဖၣ်လီၤ. တဂီၤအံၤ ကီးတရံးဝ့ၢ်ကလံၤထံး ပယီၤသုးကီၣ်ကးတဖၣ်ခးလီၤဝဲကျိဖးဒိၣ်တဖၣ်ဒီး ဖဲဂီၤခီ 9 နၣ်ရံၣ်အမံးနံး 50 ဆၢကတီၢ် ပယီၤသုးကီၣ်ကးတကပၤသူဝဲ Y-12 ကဘီယူၤဒီး ဟဲတ့ၢ်လီၤဝဲဒၣ်မ့ၣ်ပိၢ်နွံဖျၢၣ်န့ၣ်လီၤ. ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်တဘျီအံၤ တၢ်ဘၣ်ဒိဘၣ်ထံးဟးဂူာ်ဟးဂီၤ ဘၣ်တၢ်တသ့ၣ်ညါဒံးဘၣ်န့ၣ်လီၤ. တၢ်မဲာ်ညါသုးဂံၢ်ခီၣ်ထံးတၢ်ကစီၣ်တဖၣ်စံးဝဲဒၣ်လၢ ပယီၤသုးကီၣ်ကးတဖၣ်သူအါထီၣ်ဝဲဒၣ် drone တဖၣ်န့ၣ်လီၤ. အပူၤကွံာ်တနွံအပူၤ ပယီၤသုးကီၣ်ကးတဖၣ် က့ၤသူၣ်လီၤသးအဃိ တၢ်ဒုးဂၢၢ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ခဲအံၤ နံၣ်သီတဖၣ်အပူၤ ကီးတရံးဟီၣ်ကဝီၤဒုးယၤတၢ်အိၣ်သးဆူၣ်ထီၣ်က့ၤဝဲဒီး ပယီၤသုးကီၣ်ကးတကပၤ ဟဲခးလီၤတၢ်လၢကဘီယူၤတဖၣ်အိၣ်ဝဲဒၣ်န့ၣ်လီၤ. ကတီၢ်ခဲအံၤ ပယီၤသုးကီၣ်ကးတဖၣ် အိၣ်ဝဲဖဲကီးတရံးဝ့ၢ်ဒီး အ့စဲးကျဲမုၢ်ခိၣ်ဒီး မ့မ့ၢ်ကြုၢ်တုဝ့ၢ်အံၤ တလၢၤတၢ်ပၢၢ်ဆၢသုးပာ်ဖှိၣ်တဖၣ် ကဝီၤဃာ်အီၤအသိး အံၤဂၤညီနီၤစ့ၢ်ကီး ခဲနၣ်လံတၢ်ပၢၢ်ဆၢသုးပာ်ဖှိၣ်တဖၣ်ကဝီၤဃာ်အီၤန့ၣ်လီၤ. ဒီးတၢ်ကစီၣ်လၢခံကတၢၢ်တယုၢ်န့ၣ်မ့ၢ်ဝဲဒၣ် ကၢ်ကီၢ်ကီၢ်ဆၣ်အပူၤ ပယီၤသုးကီၣ်ကးသုးတဖၣ်ထီၣ်ဒုးဝဲ PDF ကမျၢၢ်တၢ်ဒီသဒၢသုးကလၢၤန့ၣ်လီၤ. မကွ့ၤကီၢ်ခီဒိၣ် ကၢ်ကီၢ်ကီၢ်ဆၣ် လဲၣ်မၢ်သဝီကပိာ်ကပၤတဖၣ် အပူၤကွံာ်နံၣ်သီတဖၣ်အပူၤ ပယီၤသုးကီၣ်ကးသုးကျိၤတဖၣ်ဟဲထီၣ်ဝဲအဂ့ၢ် လီၢ်ကဝီၤကမျၢၢ်တဖၣ်စံးဝဲဒၣ်န့ၣ်လီၤ. ဖဲလါမ့ၤ 14 သီအနံၤ ပယီၤသုးကီၣ်ကးသုးကျိၤတဖၣ်အံၤ ဆီၣ်လီၤအသးဖဲ ညီလဲၤသဝီတဖၣ်န့ၣ်လီၤ. ကၢ်ကီၢ်ဝ့ၢ်ပယီၤသုးကီၣ်ကးနီၣ်ဂံၢ် 50 ခီၣ်ချ့သုးရ့ၣ် သုးကျိၤအံၤ ဆီၣ်လီၤအသးဖဲ လဲၤမၢ်သဝီကပၤန့ၣ်လီၤ. လဲၤမၢ်သဝီအပူၤ ကမျၢၢ်တၢ်ဒီသဒၢသုးကလၢၤတဖျၢၣ်ဖဲ လါမ့ၤ 12 သီအနံၤ ပယီၤသုးကီၣ်ကးဟဲထီၣ်ဒုးအီၤ ဒီးမၤသံကွံာ်ဝဲ PDF ဖိနွံဂၤဒီး ကမျၢၢ်တၢ်ဒီသဒၢသုးကလၢၤကပိာ်ကပၤတၢ်လီၢ် လီၢ်ကဝီၤဖိတဖၣ်န့ၣ်လီၤ. ပယီၤသုးကီၣ်ကးတဖၣ်ထီၣ်ဒုးဝဲကမျၢၢ်တၢ်ဒီသဒၢသုးကလၢၤဝံၤဒီး အသုးကျိၤတဖၣ် ခီဃီကဒီးဝဲဆူအသီအဂၤတဖၣ်န့ၣ်လီၤ. ပယီၤသုးကီၣ်ကးတဖၣ်မၤန့ၢ်ဝဲကမျၢၢ်တၢ်ဒီသဒၢသုးအါစုကဝဲၤဒီး ပှၤကတိၤတၢ်စဲးတဖၣ်န့ၣ်လီၤ. ကတီၢ်ခဲအံၤ လဲၣ်မၢ်သဝီပူၤ ပယီၤသုးကီၣ်ကးသုးကျိၤဟဲထီၣ်အဆၢကတီၢ် လီၢ်ကဝီၤဖိလၢဘၣ်တၢ်ဖီၣ်န့ၢ်အီၤတဖၣ်အိၣ်ဝဲဒၣ်န့ၣ်လီၤ. ဘၣ်ဃးဒီးကၢ်ကီၢ်ဝ့ၢ်တၢ်အိၣ်သးတဖၣ်အံၤ ပယီၤသုးကီၣ်ကးတကပၤ တထုးထီၣ်ပာ်ဖျါတၢ်ကစီၣ်နီတမံၤဘၣ်န့ၣ်လီၤ. တနံၤအံၤဒုးတၢ်ကစီၣ်ဒုးကအိၣ်ဒၣ်ပှဲၤအံၤလီၤ.